မ့မ့ၢ်တနံၤညါန့ၣ် ပသံကွၢ်ဝဲဒၣ်ပသုးခိၣ် Rambo လၢအဝဲလၢသုးက့တၢတကပၤ, အဝဲဒၣ်ကတဲဒုးသ့ၣ်ညါပှၤတကီၢ်ခါတၢ်အိၣ်သးလၢသုးက့တၢတကပၤ, အဝဲ တၢ်အိၣ်သးလၢဒုၣ်ဒါတၢ်ဟူးတၢ်ဂဲၤမ့ၢ်ဂ့ၤ BGF အတၢ်ဟူးတၢ်ဂဲၤမ့ၢ်ဂ့ၤမ့ၢ်နီၤ, လၢတကီၢ်ခါဆၢကတီၢ်ခဲအံၤ ပဟ့ၣ်လီၤနၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤလီၤနီၤ. မ့မ့ၢ်မ့ၢ် မ့ၢ်လၢသုးက့တၢတၢ်အိၣ်သးဒုး ပတဲဘၣ်ဒီးတၢ်အိၣ်သးဒုး အိၣ်ကိၢ်ကိၢ်လၢၤလၢၤကိးမုၢ်နံၤလီၤ. အယဲဒ်သိးဒီးလၢပရ့ၣ်ပဒ့အဂၤညါကျဲဂ့ၤ လၢပရ့ၣ်ကိးဘ့ၣ်ဒီးဆိကမိၣ်ဒုး ကအိၣ်ကိးမုၢ်နံၤဒဲးလီၤ တၢ်ခးလိာ်သးဒီးဒုၣ်ဒါတကပၤဒုး ဒ်သိးဖဲမဟါတီတီတနံၤန့ၣ် ဒ်သိးလၢပရ့ၣ်တၢ သ့ၣ်အဟီၣ်ကဝီၤဒ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ်လွံၢ်ဘျီညါမး ကဲထီၣ်လွံၢ်ဘျီန့ၣ် အဒ်သိးလၢပဝဲတပၤဒုး တၢ်သံတၢ်ပှၢ်တအိၣ်ဘၣ် လၢဒုၣ်ဒါပၤဒုး တၢ်သံတၢ်ပှၢ်တနီၤဒုးကအိၣ်လီၤ. မ့ၢ်လၢအသိလ့ၣ်အီၤန့ၣ် ဟးအီၣ်ဝဲဒၣ်အိၣ်ဝဲဒၣ်ခံခိၣ်မး. မ့ၢ်ဒ်သိးလၢကၠဲၣ်ထိၣ်ကီၢ်ဆၣ်တခီပၤဒုး ခဲဒုးဘၣ်ဃးလၢဒုၣ်ဒါပၤဒုး ထီၣ်သနံးထီၣ်ဝဲဒၣ် ဆူၣ်ဆူၣ်လီၤမး. ဒ်သိးပရ့ၣ်ခံသ့ၣ်မနုၤဒုး တၢ်ခါန့ၣ်ဒုး အါတက့ၢ်ကိးမုၢ်နံၤဒီးတၢ်အိၣ်သးလၢဒ်သိး လၢဟူးဂဲၤမ့ၢ်အိၣ်ဒီး ဘၣ်ပဝဲဒီးပပှၤအိၣ်လီၤတၢ်ခါန့ၣ်. မ့မ့ၢ်ဒုၣ်ဒါအီၤဒုးန့ၣ် ခါဆူညါတၢ်ရဲၣ်တၢ်ကျဲၤန့ၣ် အဝဲနသ့ၣ်ညါထွဲအိၣ်ဧါ ဒီးကဟူးဂဲၤဝဲအါတက့ၢ်တၢ်လီၢ်ဖဲလဲၣ်တကပၤလဲၣ် ဒီးကမၤဆူၣ်ထီၣ်ဝဲဒၣ်အသုးမုၢ်ဒိၣ်အသုးသ့ၣ်တဖၣ်န့ၣ်ဖဲလဲၣ်တက့ၢ်လဲၣ်. နမ့ၢ်သ့ၣ်ညါနတဲဒုးသ့ၣ်ညါအါထီၣ်ထံဖိကီၢ်ဖိကမျၢၢ်အါထီၣ်မးနီၤ. ယဆိကမိၣ်ဒုး လၢကဟူးဂဲၤဝဲဂံၢ်ဘါဆူၣ်ဆူၣ် လၢကဟူးဂဲၤဝဲဆူၣ်ဆူၣ်အီၤဒုးတအိၣ်ဘၣ်. တၢ်တခါန့ၣ်ဒုး အယဲခီဖျိသးလၢ အသုးမုၢ်သံၣ်ဘိလၢကဟူးဂဲၤအီၤဒီးတအိၣ်လၢၤဘၣ်. အယဲဒ်သိးဒီး BGF တခီပၤလၢကဟူးဂဲၤယုာ်အီၤဒီး ဘၣ်တအိၣ်ယံၤဘၣ်. အိၣ်ဒၣ်တၢ်လၢအသုးကလၢၤဒီး မ့ၢ်ဟးဒီးပှၤခးအီၤ မ့ၢ်ဟးဒီးဘၣ်ပဝဲဒီးပပှၤဒီး ပှၤခးအီၤလီၤဒုး လၢကဟူးဂဲၤဝဲဂံၢ်ဘါဆူၣ်ဆူၣ်ဝဲဒုး ဆိကမိၣ်ဒုးအတၢ်မုၢ်လၢ်တအိၣ်ဘၣ် တန့ၢ်ယံၤဘၣ် တသ့ယံၤဘၣ် ဆိကမိၣ်န့ၣ်. လၢ BGF တက့ၢ်မး တၢ်ပာ်သးလၢကဟဲက့ၤဆီလီၤပာ်လီၤအလီၢ်လၢသုးက့တၢအတၢ်ရဲၣ်တၢ်ကျဲၤအိၣ်စ့ၢ်ကီးယၤ တၢ်တဖၣ်န့ၣ်ဒုး ခဲခဲဒုးတအိၣ်နီတမံၤနီတမံၤဒံးဘၣ်နီၤ. မ့မ့ၢ် အဝဲဒၣ်ယအဲၣ်ဒိးသံကွၢ်ထီၣ်နၤတခါအီၤလၢန့ၣ် အဝဲဒၣ်ခဲခဲန့ၣ် ပထံၣ်ဘၣ်ဝဲဒၣ်လၢ ကီၢ်ပယီၤပူၤမးနီၤ အဝဲပယီၤသုးမုၢ်ဒိၣ်န့ၣ် အဝဲသ့ၣ်သ့ဝဲဒၣ်အနၢ်န့ၣ် ပှဲၤထီၣ်ဝဲဒၣ်တနံၣ်လံ ထီၣ်ဘးဝဲတနံၣ်လံ သနာ်က့အီၤဒုး ပမ့ၢ်ကွၢ်ဒၣ်လၢအဝဲသ့ၣ် အတၢ်ဖံးတၢ်မၤလၢညါခါသ့ဝဲဒၣ်အနၢ်န့ၣ် သၢဘျီ လွံၢ်ဘျီအတီၢ်ပူၤန့ၣ် သ့န့ၢ်ဖဲအလါလီၤမးနီၤ ခဲခဲတဘျီညါတုၤလၢဒီတနံၣ်ကျၢၤအတီၢ်ပူၤန့ၣ် နထံၣ်ဒ်လဲၣ် အဝဲ နကပဲာ်ထံနီၤဖးအီၤဒ်လဲၣ် လၢပယီၤသုးမီၤစိရိၤ အဝဲသ့ဝဲဒၣ်အနၢ်တုၤဒၣ်လဲာ်ထီၣ်ဘးညါဒီတနံၣ်ညါတခါအဖီခိၣ်န့ၣ်. ဆိကမိၣ်မ့ၢ်ယၤတဂၤ ယတၢ်ထံၣ်ဒုးဒ်သိးဒီး အဝဲသ့ၣ်ဒုးကဆိကမိၣ်ဝဲလၢ ဒ်သိးဒီးကက့ၤပာ်အိၣ်ဆိၣ်ယ့ ဒ်သိးလၢကပာ်ဝဲဒ်သိးလၢကန့ၢ်ပပှၢ်တၢၢ်န့ၣ် ကက့ၤပာ်ကဒါဝဲလၢအဝဲသ့ၣ်ဖီလာ်ဒုး သုးဒုးပဆိကမိၣ်မ့ၢ်ဒ်သိးလၢပကွၢ်လၢတၢ်သိၣ်တၢ်သီန့ၣ် သုးဒုးကဘၣ်အိၣ်လၢပပြးဖီလာ်န့ၣ် အဝဲန့ၣ်အကျိၤအကျဲဖျါလံမးလၢက လဲၤဒိၣ်စိဝဲဒုး ယဆိကမိၣ်ဒုးတန့ၢ်ညီညီဘၣ် ပှၤကိးဖုဒီးထီဒါပၠးယဲဒုး အဝဲသ့ၣ်ဒုးမုၢ်လၢ်ဒုးမုၢ်လၢ်လၢကအဲၣ်ဒိးဟံးဝဲနၤဒီး ကမၤဝဲယဲန့ၣ်န့ၣ် တၢ်မၤဒုးလၢ ကလုာ်ဒူၣ်ကိးဖုဒီးထီဒါအီၤဒီးထံဂုၤကီၢ်ဂၤဒီးကဆီၣ်သနံးပၠးအီၤယဲလၢ ကမၤဝဲတပှၢ်တၢၢ်အီၤဒီးမၤဝဲတန့ၢ်လၢၤဘၣ်ဆိကမိၣ်. သုးက့ယဲၢ်တကပၤ ပထံၣ်ဝဲဒၣ်ဒီး အဝဲသ့ၣ်ဂဲၤဆၢထၢၣ်ထီၣ်ထူၣ်ဝဲဒၣ် ဆၢတဲာ်ဝဲဒၣ်တခါလၢ အဝဲ BGF မ့ၢ်မၤသကိးလၢပယီၤသ့ၣ်တဖၣ်န့ၣ် အဝဲသ့ၣ်စဲက့ၤဝဲဒၣ်ခဲလၢာ်မ့ၢ်နီၤ အတၢ်အိၣ်ဆၢထၢၣ်ဝဲယဲန့ၣ်အဃိန့ၣ် ဒီးပထံၣ်ဘၣ်စ့ၢ်ကီးလၢအဝဲသ့ၣ်စဲဝဲဒၣ် ခးလီၤဝဲဒၣ် BGF တၢ်လီၢ်တပူၤတီၤညါအဃိန့ၣ် မ့မ့ၢ်လၢ သုးက့တၢတကပၤဒီး အတၢ်အိၣ်ဂဲၤဆၢထၢၣ်ဒ်လဲၣ်လၢ အဝဲ BGF တဖၣ်အဖီခိၣ်န့ၣ် နကတဲနၢ်ပၢၢ်ဝဲအါထီၣ်မး. ပဆိကမိၣ်ဒုး ဒ်သိးဒီးသုးက့တၢ သုးက့တၢဂ့ၤ သုးက့ယဲၢ်ဂ့ၤ တၢ်ပာ်သးဒုးဘၣ်လီၤမ့ၢ်နီၤ. နီၢ်ကီၢ်ဒုးခဲခါဒုး ပပှၤကညီဒုး တကြၢးလၢ ဖံးစၢၤမၤ ပတၢ်ဖံးတၢ်မၤတဝံၤဒီး ပကလဲၤဖံးစၢၤမၤစၢၤလၢပှၤတၢ်ဖံးတၢ်မၤဒုးအလီၢ်တအိၣ်ဒံးဘၣ်. နီၢ်ကီၢ်ဒုးကြၢးလၢပကဘၣ်သ့ၣ်ညါလီၤပသးမး. မ့ၢ်ပ ဒ်သိးပတဲဘၣ်ဒိဒ်သိး BGF ဒုး ကွၢ်လီၤဒၣ်ထဲအကစၢ်အဂီၤသ့ဂ့ၤ ပဆိကမိၣ်သ့လီၤ ပတဲသ့လီၤ. ကွၢ်လီၤဒၣ်ထဲအကစၢ်ဟံၣ် ဖိဃီဖိဂီၢ်တခါမ့ၢ်ဂ့ၤ ဒ်သိးလၢအမုၢ်ကျိၤဝဲၤကွာ်အဂီၢ်တခါမ့ၢ်ဂ့ၤ ပတဲသ့လီၤ. အဝဲန့ၣ် ကြၢးလၢပဘၣ်ပာ်ပနီၣ်ဒ်န့ၣ်လီၤ. ခီဖျိသးလၢတအီၣ်မ့ၤတပၢၤဃီဒီးဝဲ တမၤတၢ်ဖံးတၢ်မၤတပူၤဃီဒီးဝဲ အကူကၤ uniform တယဲၢ်ဘၣ်ဒီးဝဲ အဝဲသ့ၣ်မၤဒုၣ်ဒါတၢ်မၤဒီး အီၣ်ဒုၣ်ဒါမ့ၤအဃိဒုးသးလီၤ ဒုၣ်ဒါဒုးပကဘၣ်ထီဒါအီၤတဲာ်တဲာ်ဖျုးဖျုးယဲလီၤမး လၢသုးက့တၢပၤညါက့ ယဆိကမိၣ်ဒုးကအိၣ်ယဲယဲန့ၣ်လီၤ. မ့မ့ၢ် အဝဲဒၣ်လၢခံကတၢၢ်ဒုးန့ၣ် နအဲၣ်ဒိးတဲဘၣ်နပှၤကလုာ် တၢ်အိၣ်တခါခါဒံးဧါ, တၢ်လၢအဝဲပှၤကလုာ်ကြၢးဆိကမိၣ် ဒီးကြၢးပာ်သူၣ်ပာ်သး ဒီးကြၢးဆီၣ်ထွဲဝဲဒၣ်တၢ်ပၢၢ်ဆၢဒ်လဲၣ်, ဒီးလၢလီၢ်ခံကတၢၢ် နကတဲအါထီၣ်စ့ၢ်ကီးလၢကညီတၢ်ပၢၢ်ဆၢမုၢ်နံၤတဘျီညါအံၤအီၤဒုန့ၣ် နအဲၣ်ဒိးတဲအါထီၣ်အိၣ်တခါခါစ့ၢ်ကီးယၤ မ့ၢ်မ့ၢ် လၢခံကတၢၢ်ဒု ယအဲၣ်ဒိးတဲလၢ ကလုာ်ဒူၣ်ကိးဖုဒီး ပှၤကညီကိးဂၤဒဲးကိးနီၢ်ဂၤဒဲး ကိးဟံၣ်ဒီးကိးကရူၢ်ဒီးဒု ဆိကမိၣ်ဒု ကဘၣ်ပာ်သူၣ်ပာ်သးလီၤ. အယဲဒ်သိးဒီးလၢကလုာ်ဒိၣ်စိတဖုလီၤမ့ၢ်ဒု ကြၢးလၢပပာ်သူၣ် ကြၢးလၢပပာ်သူၣ်ပာ်သးလံမးဝဲန့ၣ် ပမ့ၢ်တပာ်သူၣ်ပာ်သးဒံးဘၣ်ဒု နီၢ်ကီၢ်ကီၢ်ဒုတၢ်တဘျီညါလီၤ. ပကဘၣ်ဖံး ပကဘၣ်မၤနၢၤဂ့ၤဒၣ်န့ၣ် ဒ်သိးလၢတၢ်ပၢၢ်ဆၢသ့ၣ်တဖၣ်ဒီး ပကိးကလုာ်ဒီးပကိးဖုဒီးဒု ပအိၣ်ဒံးဒၣ်လၢတၢ်ပၢၢ်ဆၢပူၤဆၢကတီၢ်န့ၣ် ပကဘၣ်ကွၢ်ဒၣ် ဆၢမဲာ်တၢ်ဒီး တၢ်ဃံတၢ်စ့ ဒီး တၢ်သူၣ်လီၤတဲာ်ညၣ်လီၤလူဒုကအိၣ်လီၤ. ဘၣ်ဆၣ်ဒု ပသးပ့ၤလီၤစၢ်အလီၢ်တအိၣ်ဘၣ်. ပမ့ၢ်ဟူ ပမ့ၢ်ပိာ် ပမ့ၢ်ပာ်ဖှိၣ်ထီၣ်ပသးဒု ပမၤနၢၤတၢ်အကျဲအိၣ်လီၤမး. ယအဲၣ်ဒိးစံးက့ယဲန့ၣ်လီၤ. မ့ၢ်တၢ်ဘျုးဒိၣ်မးလၢနဟ့ၣ်ဝဲတၢ်ဆၢကတီၢ်နီၤ. မ့ၢ်မ့ၢ်မ့ၢ်.